နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Trans Border News နီၤ, ယိၤကိးဝဲဒၣ်လၢ สำนักข่าวชายขอบ နီၤ အတၢ်ကစီၣ်, အဝဲကွဲးလီၤတၢ်ကစီၣ်တခါန့ၣ်လၢမဟါတနံၤလံနီၤ ဖဲ 29 4 2022 တၢ်ကစီၣ်ဖိတီၤန့ၣ် ကွဲးဝဲဒၣ်လၢယိၤကျိာ် တဲဝဲ เตือนโครงการใหญ่ของจีนในพม่าอาจจะถูกโจมตี หลังหนุนรัฐบาลทหาร ฝ่ายต้านยึดเมียนมาเบียร์แหล่งรายได้ နီၤ တဲဝဲဒၣ်လၢ ပှၤလၢအထီဒါဝဲဒၣ်ပယီၤသုးသ့ၣ်တဖၣ်န့ၣ် နီၤ အဝဲဟ့ၣ်ပလီၢ်ဝဲဒၣ်တရူး အမုၢ်ကျိၤဝဲၤကွာ်လၢအဖးဒိၣ်ဖးထီလၢကီၢ်ပယီၤပူၤသ့ၣ်တဖၣ်န့ၣ် နီၤ ခီဖျိလၢပယီၤန့ၣ် အဝံသးစူၤ ခီဖျိလၢတရူးန့ၣ် အဝဲဒၣ်ဆီၣ်ထွဲဆီၣ်တခူ မၤစၢၤဝဲဒၣ်သုးပဒိၣ်တဖုအံၤန့ၣ်လီၤ. နီၤ ဝံၤဘျီန့ၣ် နီၤ တၢ်ကစီၣ်ခိၣ်တီလၢအဂၤတခါန့ၣ် တဲဝဲဒၣ်လၢ ပှၤလၢအထီဒါပယီၤသုးသ့ၣ်တဖၣ်န့ၣ် နီၤ ဖီၣ်ချုးန့ၢ်ဝဲဒၣ် Myanmar Beer နီၤ အဝဲန့ၣ် မ့ၢ်ဝဲဒၣ်ကီၢ်ပယီၤအသုးမုၢ်သံၣ်ဘိသ့ၣ်တဖၣ် အတၢ်ဟဲနုာ်အကျိၤဖးဒိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီခံခါ နီၤ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်လၢတၢ်ကစီၣ်သန့ကိးဝဲဒၣ်လၢ Irrawaddy ပာ်ဖျါထီၣ်ဝဲဒၣ်ဖဲ 28 သီ 4 2022 နီၤ စံးဝဲဒၣ်ဒ်အံၤ နီၤ တၢ်ကရၢကရိခဲလၢာ် 558 ဖု နီၤ လၢအပၣ်ဃုာ်ဝဲဒၣ်ဒီး တၢ်ကရၢကရိလၢအမၤစၢၤတၢ်သ့ၣ်တဖၣ် နီၤ ဝံၤဘျီန့ၣ်ဒီး မုၢ်အဝံသးစူၤ ပှၤ ထံဂ့ၢ်ကီၢ်ဂ့ၢ်အတၢ်ကရၢကရိသ့ၣ်တဖၣ် ဝံၤဘျီန့ၣ် နီၤ ပှၤမၤတၢ်ဖိသ့ၣ်တဖၣ်အတၢ်ကရၢကရိ, ပှၤကူၣ်ဘၣ်ကူၣ်သ့အတၢ်ကရၢကရိ, နီၤ ဘျီၣ်ကရူၢ်အတၢ်ကရၢကရိသ့ၣ်တဖၣ် အသုဝဲန့ၣ် ပာ်ဖှိၣ်ထီၣ်သးတၢ်ကရၢကရိန့ၣ်ထဲ အဒိၣ်ဒိၣ်လဲၣ်လဲၣ်န့ၣ်နီၤ ဒီးအဆှဲးဒီးအဒ့ခဲလၢာ်န့ၣ် အိၣ်ဝဲဒၣ် 558 တၢ်ကရၢကရိ, အဝဲဟဲထီၣ်ဟ့ၣ်ပလီၢ်ဝဲဒၣ်တရူးအပဒိၣ်သ့ၣ်တဖၣ်န့ၣ် ဘၣ်ထွဲဘၣ်ဃးလိာ်သးဒီးတၢ်ဘျၢလီၤမုၢ်ကျိၤဝဲၤကွာ် လၢကီၢ်ပယီၤပူၤအံၤန့ၣ် တဲဝဲဒၣ်မုၢ်ကျိၤဝဲၤကွာ်သ့ၣ်တဖၣ်အံၤန့ၣ် ဘၣ်တဘၣ် နီၤ ကဘၣ်တၢ်မၤဟးဂူာ်ဟးဂီၤအသုဝဲသ့ၣ်တဖၣ် လၢပှၤလၢအထီဒါပယီၤသုးသ့ၣ်တဖၣ် နီၤ ခီဖျိလၢတဲဝဲဒၣ်ပယီၤသုး အဝံသးစူၤ ခီဖျိလၢတရူးသ့ၣ်တဖၣ်န့ၣ် အဝဲမ့ၢ်ပှၤဆီၣ်ထွဲဝဲဒၣ်ပယီၤသုးသ့ၣ်တဖၣ်န့ၣ်လီၤ. အဃိန့ၣ် ယိၤတဲဝဲဒၣ်လၢ หากรัฐบาลจีนยังสานสัมพันธ์กับกองทัพพม่าอย่างต่อไป အခီပညီန့ၣ် တဲဝဲဒၣ်လၢတရူးပဒိၣ်သ့ၣ်တဖၣ် ပှၤမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် မ့ၢ်ဆီၣ်ထွဲဒံးဒၣ်ပယီၤသုးဆူမဲာ်ညါရုၢ်ရုၢ်န့ၣ် ဘၣ်တဘၣ် အသုဝဲအမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ကဘၣ်တၢ်မၤဟးဂီၤကွံာ်အတၢ်န့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီအဖီလာ် ကွဲးဝဲဒၣ်ဒ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်လၢပှၤလၢအထီဒါပယီၤသုးသ့ၣ်တဖၣ်န့ၣ် ကွဲးဝဲဒၣ်တၢ်ပရၢဆူတရူးကီၢ်ခိၣ်အအိၣ် နီၤ ပကိးလၢ Xi Jinping နီၤ အဝဲဒၣ်ကွဲးဝဲဒၣ်တၢ်ပရၢဆူတရူးကီၢ်ခိၣ်အအိၣ် လဲၤဆှၢဝဲဒၣ်ဖဲ နီၤ တရူးအမီၤသီအရူဖဲဝ့ၢ်တကူၣ်အပူၤ နီၤ ကွဲးဝဲဒၣ်ဒ်အံၤ ပှၤလၢအထီဒါတၢ်သ့ၣ်တဖၣ်န့ၣ် အတၢ်ပာ်ဖျါ နီၤ ကွဲးဝဲဒၣ်တၢ်ပရၢန့ၣ် တဲဝဲဒၣ်လၢဟ့ၣ်ပလီၢ်ဝဲဒၣ်တရူး နီၤ လၢအဆိအချ့ဖဲအပူၤကွံာ်န့ၣ်လီၤ. တဲဝဲဒၣ်လၢပယီၤ တရူးအပဒိၣ်အံၤန့ၣ် မ့ၢ်မၤသကိးဒံးဒၣ်တၢ် နီၤ ဒီးအဝဲဒၣ်သုးလၢအအၢသီတဖုအံၤန့ၣ် နီၤ မ့ၢ်မၤလီၤဝဲဒၣ်မုၢ်ကျိၤဝဲၤကွာ်လၢအရ့ဒိၣ်သ့ၣ်တဖၣ်ဒံးဆူမဲာ်ညါန့ၣ် နီၤ ခီပညီန့ၣ်ဒီး ပှၤလၢအကွၢ်အီၤတမုာ်ဘၣ် ပှၤလၢအထီဒါတၢ်သ့ၣ်တဖၣ်န့ၣ် ဟ့ၣ်ပလီၢ်ဝဲဒၣ်လၢဘၣ်တဘၣ် နီၤ မုၢ်ကျိၤဝဲၤကွာ်သ့ၣ်တဖၣ်အံၤန့ၣ် ကဘၣ်တၢ်မၤဟးဂူာ်ဟးဂီၤကွံာ်ဝဲဒၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဟ့ၣ်ပလီၢ်တခါ နီၤ အနီၢ်ကီၢ်န့ၣ်ဒုး ယဆိကမိၣ်သးလၢ ပမၤပတီၢ်လၢအခိၣ်သၣ်ဃံတဘျီဃီတန့ၢ်ဘၣ်ဒီး ပကဘၣ်မၤဒ်အံၤလီၤ. နီၤ တီၢ်ဆိဘၣ်စၢၤ ဒီးတိၤဆိဘၣ်စၢၤ အစုအခီၣ်သ့ၣ်တဖၣ်ဒ်သိးဒီး စံၣ်ဝဲသုတသ့ ဟးဝဲဒၣ်သုတသ့တဂ့ၤအဂီၢ် နီၤ ဝံၤဘျီန့ၣ် ကွဲးဝဲဒၣ်လၢယိၤကျိာ်ဒ်အံၤ ขณะที่ในจดหมายระบุว่า จีนจะต้องมองว่าสมรู้ร่วมคิดกับกองทัพพม่าในการกดขี่ข่มเหงประชาชน จะถูกมองว่า အဃိသတးန့ၣ် တဲဝဲဒၣ်ဒ်လၢတၢ်ပရၢပူၤကွဲးဝဲဒၣ်လၢခီဖျိလၢတရူးန့ၣ် အဝဲမၤဘံဘူစၢၤသၢအသး ဒီးပယီၤသုးသ့ၣ်တဖၣ်န့ၣ် အဃိသတးန့ၣ် ပှၤကဆိကမိၣ်ဘၣ်ဖုးတရူးသ့ၣ်တဖၣ်န့ၣ် နီၤ လၢ နၤဒီးပယီၤသုးန့ၣ် အီၣ်လီၤတၢ်ကူၣ်လၢကမၤနၢၤပှၤကီၢ်ပယီၤဖိ တဲဝဲဒၣ်ဒ်န့ၣ်. ดังนั้นจีนควรที่จะหันกลับมาสานสัมพันธ์กับพม่าอีกครั้ง เพื่อช่วยฟื้นฟู ก็ต่อเมื่อกองทัพพม่าถูกโค่นล้มแล้วเท่านั้น တဲဝဲဒၣ်အဃိသတးန့ၣ် တရူးန့ၣ် တဲဝဲ နကဟဲဆီၣ်ထွဲမၤစၢၤကီၢ်ပယီၤအပဒိၣ်အံၤန့ၣ် ကဘၣ်မ့ၢ်ပဒိၣ်သုးတဖုအံၤ ကဘၣ်လီၤမုၢ်လီၤပှီၢ်ကွံာ်ဆိပာ်စၢၤဝံၤမးန့ၣ်လီၤ. အခီပညီန့ၣ် တဲဝဲဒၣ်လၢနမ့ၢ်ကအဲၣ်ဒိးမၤစၢၤကီၢ်ပယီၤန့ၣ် ခိးတုၤလၢပဒိၣ်လၢအအၢသံသီသံတဖုန့ၣ် လီၤမုၢ်လီၤပှီၢ်လီၤဆှုလီၤပျံၤကွံာ်ဝံၤမး, နမ့ၢ်အဲၣ်ဒိးမၤစၢၤန့ၣ် ဟဲမၤစၢၤက့ၤအီၤဖဲန့ၣ်တက့ၢ် တဲဝဲဒၣ်ဒ်န့ၣ်. ဝံၤဘျီန့ၣ် အဝဲပှၤလၢအထီဒါပယီၤသုးတဖု အမံၤအိၣ်ဝဲဒၣ် ပှၤမံၤအိၣ်ဝဲဒၣ်တဖျၢၣ်ကိးဝဲဒၣ်လၢကိးယ့ တၢ်တဖုအံၤန့ၣ် ကိးဝဲဒၣ်လၢ Stop Blood ဝံၤဘျီမတၤဒုလဲၣ် ကိးဝဲဒၣ်တခါဒံး ဝံသးစူၤယဖးတဘၣ်ဘၣ်. အဝဲဒၣ်မ့ၢ်ပှၤလၢအဟဲထီၣ်ဟူးဂဲၤ ဘၣ်ထွဲဘၣ်ဃးလိာ်သးဒီး ဒီၣ်တဲာ်ကွံာ်ဝဲဒၣ် ပယီၤသုးအတၢ်ဘၣ်ဘျုးသ့ၣ်တဖၣ် ယိၤတဲဝဲဒၣ် เป็นกลุ่มที่เคลื่อนไหว ให้ออกมาตัดแหล่งเงินสนับสนุนของกองทัพพม่า အဝဲန့ၣ်မ့ၢ်ပှၤတဂၤလိၤလိၤလီၤ လၢဟူးဂဲၤဝဲဒၣ်ဒ်သိးဒီးပယီၤသုးသ့ၣ်တဖၣ်အတၢ်ဘၣ်ဘျုး မုၢ်ကျိၤဝဲၤကွာ်သ့ၣ်တဖၣ်ကလီၤမုၢ်လီၤမၢ်ကွံာ်အဂီၢ်န့ၣ် အဝဲဂုာ်ကျဲးစၢးဝဲဒၣ်. ဝံၤဘျီန့ၣ် ကွဲးဝဲဒၣ်လၢယိၤကျိာ် และร่วมลงชื่อในหนังสือดังกล่าว ระบุว่าหากจีนยังสนับสนุนกองทัพพม่า ทั้งผ่านทางการทูตหรือเงินสนับสนุนการปฏิวัติในพม่าจะกินเวลานานขึ้น တဲဝဲဒၣ်အဝဲကိးယ့တဂၤန့ၣ် အဝဲဆဲးလီၤစ့ၢ်ကီးအမံၤ လၢတၢ်ပရၢလၢဘၣ်တၢ်ကွဲးဆှၢအီၤဆူတရူးအမီၤသီအရူတဘ့ၣ်န့ၣ် အဝဲတဲဝဲဒၣ်လၢတရူးပှၤဒိၣ်ကျိၣ်ဒိၣ်စ့မ့ၢ်ဂ့ၤ ပဒိၣ်သ့ၣ်တဖၣ်မ့ၢ်ဂ့ၤ နမ့ၢ်ဆီၣ်ထွဲမၤစၢၤပယီၤ လၢမီၤသီအကျိၤအကျဲမ့ၢ်ဂ့ၤ မ့တမ့ၢ်ဘၣ်ဃီလၢကျိၣ်စ့အတၢ်ဆီၣ်ထွဲမ့ၢ်ဂ့ၤန့ၣ် တဲဝဲဒၣ်လၢ ပှၤလၢအဟူးဂဲၤ ဒ်သိးဒီးအသုဝဲသ့ၣ်တဖၣ်န့ၣ် အတၢ်ဆၢကတီၢ်ကယံာ်ထီၣ်ဝဲဒၣ်န့ၣ်လီၤ. အခီပညီဒ်သိးဒီး ကအိၣ်ဒီးတၢ်မၤနၢၤလၢအဆိအချ့အဂီၢ်န့ၣ် တန့ၢ်ဘၣ်, ကဘၣ်သူတၢ်ဆၢကတီၢ်ယံာ်ထီၣ်ဝဲဒၣ် ခီဖျိလၢတရူးမ့ၢ်ဆီၣ်ထွဲမၤစၢၤ အဝဲဒၣ်ပယီၤသုးပဒိၣ်တဖုအံၤန့ၣ်လီၤ. အခီပညီန့ၣ်ဒီး တရူးမ့ၢ်ဆီၣ်ထွဲဒံးပယီၤသုးလၢအအၢအသီတဖုအံၤန့ၣ် ဆူမဲာ်ညါရုရုန့ၣ် ပှၤလၢအထီဒါပယီၤသုးသ့ၣ်တဖၣ်န့ၣ် ကဘၣ်သူတၢ်ဆၢကတီၢ်ယံာ်ထီၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်ဒ်အံၤ project လၢအဟဲဘျၢလီၤဝဲဒၣ် ကျိၣ်စ့ တရူးအ project လၢဘျၢလီၤဝဲဒၣ်ကျိၣ်စ့ လၢကီၢ်ပယီၤပူၤသ့ၣ်တဖၣ်ဒ်သိးဒီး အ project သ့ၣ်တဖၣ်အံၤ သုတဘၣ်တၢ်အိၣ်ဒီးတၢ်ဘၣ်ယိၣ်ဘၣ်ဘီတဂ့ၤအဂီၢ်န့ၣ် တဲဝဲဒၣ်တရူး ကဘၣ်မ့ၢ်ပှၤလၢအိၣ်လၢပှၤသဝီဖိတကပၤ ကဘၣ်ဆၢထၢၣ်လၢတၢ်မ့ၢ်တၢ်တီအပူၤ ဒီးတဲဝဲဒၣ် တရူးသုဝဲန့ၣ် သုကဘၣ်အိၣ်စ့ၢ်ကီးဒီး တၢ်ယူးယီၣ်ပာ်ကဲ ပှၤသဝီဖိသ့ၣ်တဖၣ်အတၢ်ဘၣ်သးစ့ၢ်ကီး, အခီပညီပှၤခူဖိဝ့ၢ်ဖိပှၤကီၢ်ပယီၤဖိသ့ၣ်တဖၣ်န့ၣ် ဘၣ်သးဝဲဒၣ်လၢ တရူးန့ၣ် ကဘၣ်အိၣ်ဆၢထၢၣ်လၢအသုဝဲအိၣ်တကပၤ, ဒီးတဲဝဲဒၣ် ကဘၣ်ပတုာ်ကွံာ်တၢ်ဆီၣ်ထွဲပယီၤသုးတဖုအံၤ, အဝဲန့ၣ် တ့စါ ဆၣ် အဝဲဒၣ်မ့ၢ်ပှၤလၢအဟူးဂဲၤတဂၤ လၢအအိၣ်လၢမါတလ့ အဝဲပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်ပှၤခံဂၤလံ လၢပာ်ဖျါထီၣ်ဝဲဒၣ်အတၢ်ဘၣ်သးဘၣ်ထွဲဘၣ်ဃးလိာ်သးဒီး တရူးအတၢ်ဟူးတၢ်ဂဲၤ အတၢ်ဘျၢလီၤမုၢ်ကျိၤဝဲၤကွာ် လၢကီၢ်ပယီၤပူၤသ့ၣ်တဖၣ်အံၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်ဖုၣ်ကိးဒီးလၢအဂၤတခါကဒီးန့ၣ် အဝဲကွဲးဝဲဒၣ် အဂၤတကပၤကဒီးန့ၣ် ရှမ်းအတၢ်ကစီၣ် အခီပညီယိၤဒိၣ်အတၢ်ကစီၣ်န့ၣ်ဒီး ပာ်ဖျါဝဲဒၣ်လၢ PDF ကမျၢၢ်သုးသ့ၣ်တဖၣ်န့ၣ် ဃိဝဲဒၣ် ကါတဘ့ၣ် လၢအစံၣ်ထီၣ်စံၣ်လီၤဝဲဒၣ်လၢကျဲမုၢ်ခိၣ်န့ၣ် ကိးဝဲဒၣ်လၢ်စ့ၣ် လဲၤဝဲဒၣ်လၢမူၤစဲၣ် ကျဲမုၢ်ခိၣ်န့ၣ် ဖီၣ်ဝဲဒၣ်ပှၤနီသိလ့ၣ်တဂၤ လၢသိလ့ၣ်ပူၤန့ၣ် တဲဝဲတီဝဲဒၣ်ဒီး Myanmar beer တီဝဲဒၣ်ဒီး Myanmar beer ခဲလၢာ်န့ၣ် အဖး 70 တဲဝဲဒၣ်. အဃိသတးဒီးအဝဲန့ၣ် ဘၣ်တၢ်ပာ်ဖျါဝဲဒၣ်လၢ PDF ပှၤဘၣ်မူဘၣ်ဒါတဂၤ ဒီးတဲဝဲဒၣ်လၢ beer လၢဘၣ်တၢ်ဖီၣ်ချုးအီၤသ့ၣ်တဖၣ်န့ၣ် ခဲလၢာ်အဖး 70 အံၤန့ၣ် ဘၣ်တၢ်မၤဟးဂူာ်ဟးဂီၤကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ဘၣ်ဆၣ်နာ်က့ဒီးပှၤနီၣ်ကါန့ၣ်ဒုး ပှၤတမၤဝဲတၢ်နီတမံၤဘၣ်, ဒီးပှၤပျၢ်ကွံာ်အီၤန့ၣ်လီၤ. အဃိသတးဒီးန့ၣ်ဒီး အဝဲ လၢအကတၢၢ်န့ၣ် တဲဝဲဒၣ်လၢ ก่อนหน้านี้ กองทัพ PDF ในเมืองหมู่เจ้ ได้ออกมาเตือนประชาชนห้ามขายสินค้าที่ผลิตโดยกองทัพพม่า เพื่อไม่ให้สนับสนุนกองทัพพม่า လၢအပူၤကွံာ်န့ၣ် တဲဝဲဒၣ် PDF လၢအအိၣ်ဝဲဒၣ်လၢဝ့ၢ်မူၤကဲလၢယိၤဒိၣ်အကီၢ်တကပၤန့ၣ် အဝဲဟဲထီၣ်ဟ့ၣ်ပလီၢ်ဝဲဒၣ် ပှၤလၢအမၤလဲၤမၤကၤတၢ်သ့ၣ်တဖၣ် တဲဝဲဒၣ်လၢ မ်သုတဆါ, မ်သုတပှ့ၤတဆါ ပယီၤသုးပဒိၣ်, ပယီၤသုးလၢအအၢအသီတဖုအံၤန့ၣ် အတၢ်ပီးတၢ်လီနီတမံၤတဂ့ၤ. ခီပညီနမ့ၢ်မၤလဲၤမၤကၤပယီၤသုးအတၢ်ပီးတၢ်လီ လၢကဲထီၣ်ဝဲဒၣ်ပယီၤသုးတၢ်ဘၣ်ဘျုးသ့ၣ်တဖၣ်န့ၣ် ကကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢပယီၤသုးသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးန့ၣ် PDF န့ၣ် ဟ့ၣ်ပလီၢ်ဝဲဒၣ်လၢ ဆါတဂ့ၤပှ့ၤတဂ့ၤ, မ့ၢ်ဘၣ်ထွဲဘၣ်ဃးလိာ်သးဒီးပယီၤသုး အတၢ်ပီးတၢ်လီသ့ၣ်တဖၣ်အံၤန့ၣ် မၤဆါအီၣ်တဂ့ၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢ Trans Border News တၢ်ဂ့ၢ်န့ၣ်အိၣ်ဝဲဒၣ်ခံခါ တိခိၣ်တခါန့ၣ် ပှၤလၢအထီဒါပယီၤသုးသ့ၣ်တဖၣ်န့ၣ် ဟ့ၣ်ပလီၢ်ဝဲဒၣ် တရူးအမုၢ်ကျိၤဝဲၤကွာ်လၢကလဲၤဘျၢလီၤဝဲဒၣ် လၢကီၢ်ပယီၤပူၤသ့ၣ်တဖၣ်န့ၣ် ပတုာ်ကွံာ် ပတုာ်ကွံာ် တဲဝဲဒၣ် နမ့ၢ်တပတုာ်ကွံာ်ဘၣ်န့ၣ် သုမုၢ်ကျိၤဝဲၤကွာ်သ့ၣ်တဖၣ်အံၤ ဘၣ်တဘၣ်ကအိၣ်လၢတၢ်လီၤဘၣ်ယိၣ်အပူၤန့ၣ်လီၤ. အခီပညီပှၤကလဲၤမၤပိၢ်ထီၣ်နတၢ် ပှၤကလဲၤဒွဲၣ်နတၢ်တဲတသ့ဘၣ်. တဲဝဲဒၣ်လၢအလဲၤသးသ့န့ၣ်လီၤ. ဒီးခံခါတခါန့ၣ်ဒီး PDF သ့ၣ်တဖၣ်ဖီၣ်န့ၢ်ဝဲဒၣ် ပယီၤသုး အမုၢ်ကျိၤဝဲၤကွာ် အတၢ်ဖိတၢ်လံၤလၢပကိးဝဲဒၣ် Myanmar Beer ခဲလၢာ်အဖး 70 ဒီးအသုဝဲသ့ၣ်တဖၣ် လူၤကွံာ် ဒီးမၤဟးဂူာ်ဟးဂီၤကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. အဝဲအံၤမ့ၢ်ဝဲဒၣ်တနၤညါအံၤ တၢ်ကစီၣ်လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ပာ်ဖျါဆိဘၣ်ကၢပှဲၤအံၤလီၤ. တၢ်ဘျုး.